ကဲ, ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး တၢ်ကစီၣ်, တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်လၢပပှၤကညီကျါဒုးတအိၣ်ဒံးဘၣ်နီၤ, တၢ်ကစီၣ်ဒုးကအိၣ်ဝဲဒၣ်ခံခါလီၤမ့ၢ်နီၤ, တဝဲတခါန့ၣ် ယကတဲလၢအညီလီၤ. ဒီးတၢ်ကစီၣ်လၢယကဟဲပာ်ဖျါလၢခံခါတခါဒုးန့ၣ်နီၤ, အဝဲခံခါတခါ ဒီးတၢတခါ တၢတခါန့ၣ်ကမ့ၢ်ဝဲဒၣ် တၢ်ဂ့ၢ်တၢ်ကျိၤနီၤ, ခဲကဲဘၣ်ဃးဝဲဒၣ်လၢ အဝဲဒၣ်စးထီၣ်ဖဲယ့တၢ်ပၢဟီၣ်ကဝီၤသ့ၣ်တဖၣ်န့ၣ်နီၤ စ့ၢ်ကီးမ့ၢ်နီၤ, PDF လၢအိၣ်ဖဲန့ၣ်သ့ၣ်တဖၣ်စ့ၢ်ကီးန့ၣ် ဘိးဘၣ်ရၤလီၤဝဲစ့ၢ်ကီးမ့ၢ်နီၤ, အဝဲဘၣ်တဘၣ်န့ၣ် တၢ်ဒုးဒုးကဆူၣ်ထီၣ် လၢသုးမီၤစိရိၤဒီး အဝဲဒၣ်ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ, ဒီးပှၤလၢထီဒါသုးမီၤစိရိၤသ့ၣ်တဖၣ်အဘၢၣ်စၢၤတၢ်ဒုးကဆူၣ်ထီၣ်အဃိန့ၣ် ကမျၢၢ်လၢ အဝဲလ့ၣ်လိၤက့ၤထီၣ် ဖဲဘၣ်ဃးလၢသုးက့ဃု ဟီၣ်ကဝီၤဒီတကဝီၤလၢာ်မ့ၢ်နီၤ, ဒီးလၢအပူၤကွံာ်န့ၣ် ဖဲန့ၣ်စ့ၢ်ကီး အဝဲဒၣ်ပသ့ၣ်ညါလၢ ဒူပျၢ်ယၤကီၢ်ရ့ၣ် အဝဲသုးက့နီၣ်ဂံၢ်ဃု KNLA သုးက့ဃု သုးရ့ၣ် 27 စ့ၢ်ကီး ဘိးဘၣ်ရၤလီၤဝဲဝံၤလံ. ဒီးတကးဘၣ်မဲာ်ညါန့ၣ် ခဲခဲန့ၣ် တၢ်မၢပှၤကပ့ၤကျဲမ့ၢ်နီၤ, ပ့ၤကျဲလီၤတံၢ်လီၤ. အခီပညီန့ၣ် သုးမီၤစိရိၤန့ၣ် အဝဲသ့ၣ်သူခူသူၣ်ဝဲဒၣ်ကမျၢၢ်ကါအိၣ်မ့ၢ်နီၤ, အဃိန့ၣ် တၢ်ဟ့ၣ်ပလီၢ်ဝဲကမျၢၢ် ဒီးဒ်လဲၣ်ဒ်လဲၣ်အံၤန့ၣ် ပှၤဆါလၢအလ့ၣ်လိၤက့ၤထီၣ်သ့ၣ်တဖၣ်န့ၣ်နီၤ လၢတလၢၤကီၢ်စဲၣ်ဒီးကညီကီၢ်စဲၣ်အဘၢၣ်စၢၤဖဲန့ၣ် အဝဲဒၣ်ကျဲလ့ၣ်လိၤတဘိဂ့ၤတဘိဂ့ၤမ့ၢ်နီၤလီၤ. အဝဲတၢ်ဟ့ၣ်ပလီၢ်ဝဲဒၣ်လၢ ပှၤတီၢ်ပှၤဆါကဒီးအရေးပေါ်ကားမ့ၢ်နီၤ, အခီပညီဒ်သိး အဝဲဆၢဆံနံၤကါဘၣ်န့ၣ် အံၤမံၤလၢကါဘၣ်န့ၣ်မ့ၢ်နီၤ, သနာ်က့န့ၣ် နတဘၣ်နီချ့န့ၢ်ဒံး 80 ဘၣ်. အခီပညီန့ၣ် မ့မ့ၢ်လၢ USA 80 န့ၣ် USA အီၤဒုးနီဝဲဒၣ်လၢ အဝဲတခါန့ၣ်မ့ၢ်နီၤ, အဝဲဒၣ် kilometer ဂၤန့ၣ်မ့ၢ်နီၤ, အဝဲနီလၢ mile ဂၤအံၤ နမ့ၢ်နီအ 80 ဒုး ယဆိကမိၣ်လၢ အဝဲနမ့ၢ်နီဒ်သိးလၢယိၤကီၢ်ကါသဲး နကီၢ်ဂၤသဲး နကဘၣ်လၢ 100 ဘျဲၣ်ညါမ့ၢ်နီၤ. အဃိန့ၣ် မ့မ့ၢ်လၢလၢန့ၣ်ဟီဒ်န့ၣ် တၢ်ဟ့ၣ်ဝဲ 80 ဒုးကဘၣ်ဖဲကဒီးလၢ USA ကဘၣ်ဖဲ 60 ပိၢ်စၢ်ထဲန့ၣ်လီၤမ့ၢ်နီၤ, တဘၣ်နီချ့ချ့ဘၣ်. ခီပညီန့ၣ် ကါလၢအထီၣ်အလဲၤဆှၢတၢ်မ့ၢ်ဝံၤန့ၣ် တဘၣ်ဟးက့ၤခိၣ်ခံလၢာ်တဂ့ၤ, ဒီးအဝဲတၢ်ကဒီးမုၢ်မ့ၢ်ဝါထီၣ်သဲးမးဒီးဟးက့ၤသ့မ့ၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် တၢ်ဟ့ၣ်ပလီၢ်ဝဲဒၣ်တခါမ့ၢ်နီၤ, ခီပညီန့ၣ် သုးမီၤစိရိၤတကပၤစ့ၢ်ကီး ဘိးဘၣ်ရၤလီၤဝဲလၢ အဝဲဘၣ်ဃးလၢ မုၢ်ထီၣ်ကလံၤထံးတကပၤမ့ၢ်နီၤ, စ့ၢ်တီၤဒၣ်လၢ ဘၣ်ဃးလၢကညီကီၢ်စဲၣ်ဟီၣ်ကဝီၤတၢ်ပၢန့ၣ် တၢ်ဒုးကဆူၣ်ထီၣ်ဘၣ်ကြၢးသ့ၣ်သ့ၣ်, ဒီးလၢလၢန့ၣ်တပၤ လၢလၢတပၤန့ၣ်စ့ၢ်ကီး ဘိးဘၣ်ရၤလီၤလၢကမျၢၢ်သ့ၣ်တဖၣ်ကပလီၢ်သးဒ်န့ၣ်အိၣ်ဝဲစ့ၢ်ကီးမ့ၢ်နီၤ. Okay ပကလဲၤကဒီးတၢ်ကစီၣ်ခံခါတခါမ့ၢ်နီၤ, တၢ်ကစီၣ်ခံခါတခါဒ်လၢယကတဲပၠးဒီပုၢ်ဒီဝဲၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ သုးမီၤစိရိၤစးထီၣ်ကွဲန့ၢ်လွဲန့ၢ်က့ၤဝဲအသုးသ့ၣ်တဖၣ်မ့ၢ်နီၤ. ခီပညီန့ၣ် အဝဲမၤမုာ်ဝဲဒၣ်သုးဖိသ့ၣ်တဖၣ်သးဒ်သိးသုးဖိသ့ၣ်တဖၣ်န့ၣ် တၢ်နာ်န့ၢ်အီၤကအါထီၣ်, ဒီးသုးဖိသ့ၣ်တဖၣ်န့ၣ် ကအိၣ်ဝဲဒၣ်လၢအသုးတၢ်ပူၤကမုာ်ထီၣ်အဂီၢ်န့ၣ် သုးမီၤစိရိၤစးထီၣ်ကွဲန့ၢ်လွဲန့ၢ်ဝဲဒၣ်အသုးန့ၣ်လီၤ. တၢ်ဂ့ၢ်အီၤန့ၣ် ဘၣ်တၢ်ကွဲးလီၤ နီၢ်နီၢ်န့ၣ် တၢ်ဂ့ၢ်တခါအံၤန့ၣ် သုးမီၤစိရိၤစးထီၣ်မၤဝဲဒၣ်န့ၣ်လၢအဝဲဒၣ် လါယူၤ ဖဲအဝဲဒၣ်လါယူၤ 12 သီအနံၤန့ၣ် ဘိးဘၣ်ရၤလီၤဝဲလံ. သနာ်က့ဒီးတၢ်ဂ့ၢ်ဟဲဖျါထီၣ်က့ၤတနံၤညါဖဲလါယူၤ 14 သီအံၤန့ၣ် လီၤဆီဒၣ်တၢ် ပှၤလၢအကဲတ့ၢ်သုးမီၤစိရိၤသ့ၣ်တဖၣ်လၢအပူၤကွံာ် ဒ်သိးသုးခိၣ်သုးနၢ်လီၢ်လံၤသ့ၣ်တဖၣ်လၢဟဲမၤ CDM မ့ၢ်ဂ့ၤန့ၣ် အသ့ၣ်ကွၢ်တယာ်က့ၤဝဲတၢ်ဂ့ၢ်ဝဲအံၤဒီး သုးမီၤစိရိၤတၢ်မၤဝဲန့ၣ် အဝဲတမ့ၢ်တၢ်မၤလၢအဂ့ၤဘၣ်မ့ၢ်နီၤ, တဲဖျါဝဲဒ်န့ၣ် ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်လၢသံလွံၢ်ခၣ်တၢ်ကစီၣ်မ့ၢ်နီၤ, အဝဲသံလွံၢ်ခၣ်တၢ်ကစီၣ်နီၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဒ်အံၤမ့ၢ်နီၤ, သုးမီၤစိရိၤခိၣ်နၢ်တဖၣ်စးထီၣ်ကွဲန့ၢ်လွဲန့ၢ်က့ၤဝဲဒၣ်အသုးလၢ အဃ့ၢ်ဖျိးတဖၣ်ဒီး ဒ်သိးသုးဖိသ့ၣ်တဖၣ် အသးသဟီၣ်ကဆူၣ်ထီၣ်က့ၤလၢသုးတၢ်အဂီၢ်သ့ၣ်တဖၣ်အဂီၢ်န့ၣ် ဒုးအိၣ်ထီၣ်ဝဲဒၣ် တၢ်အက့ၢ်အဂီၤအသီတဖၣ်န့ၣ်လီၤ တဲဝဲဒၣ်မ့ၢ်နီၤ. စးထီၣ်ဝဲဒၣ်ဖဲလါယူၤ 14 သီ 2023 အနံၤန့ၣ် သုးမီၤစိရိၤခိၣ်နၢ်သ့ၣ်တဖၣ်န့ၣ် ဘၣ်တၢ်ကဒုးအိၣ်ထီၣ်ဝဲဒၣ်တၢ်အက့ၢ်အဂီၤအသီတဖၣ် လၢအမ့ၢ်တၢ်က့ၢ် လၢအမ့ၢ် တၢ်ကက့ၤကွဲန့ၢ်လွဲန့ၢ်က့ၤဝဲဒၣ်အသုးတဖၣ်အဂီၢ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ သုးမီၤစိရိၤအသုးဖိ ခိၣ်နၢ်တနီၤလၢအဃ့ၢ်ဖျိးတဖၣ် ပဲာ်ထံနီၤဖးဘၣ်ဃးဝဲတၢ်ဂ့ၢ်စ့ၢ်ကီးန့ၣ်လီၤ. ဖဲအပူၤကွံာ်လါယူၤ 12 သီ 2023 အနံၤန့ၣ် သုးမီၤစိရိၤသုးခိၣ်တဖၣ်ဘိးဘၣ်ရၤလီၤဒီး ဒုးဖျါထီၣ်ဝဲလၢတၢ်ကစီၣ်လၢဟီၣ်ခိၣ်ဒီဖျၢၣ်လၢ သုးမီၤစိရိၤအသုးဖိလၢအဘၣ်ဒိတ့ၢ်လံလၢတၢ်မဲာ်ညါသ့ၣ်တဖၣ် လၢအက့ၤကူစါယါဘျါသးလၢတၢ်လီၢ်ခံတဖၣ်န့ၣ် ဖဲအဝဲသ့ၣ်အိၣ်ဆူၣ်အိၣ်ချ့ထီၣ်တနီၤန့ၣ် ဘၣ်တၢ်လဲၤဒုးဟးကသုၣ်ကသီအဝဲသ့ၣ်လၢပီၣ်လဲၣ်နံၤ လၢတၢ်လီၢ်အါတီၢ် တၢ်လီၢ်လီၤဆီဒၣ်တၢ်မ့ၢ်ဒ်မ့ၢ်ဝဲဒၣ် ချောင်းသာကမ်းခြေ ဒီးအဝဲဒၣ်တၢ်လီၢ်ခံတီၤတီၤန့ၣ်မ့ၢ်ဝဲဒၣ် ကိးဒၣ်လၢ ငပလံၤကမ်းခြေ ဖဲန့ၣ်မ့ၢ်နီၤ တၢ်လီၢ်ဟီၣ်ကဝီၤပီၣ်လဲၣ်နံၤသ့ၣ်တဖၣ်န့ၣ်လီၤ. ဒီးတၢ်လီၢ်တဖၣ်န့ၣ် တၢ်ဆှၢဃီၤ အဝဲတၢ်ဆှၢဃီၤ ဒုးလဲၤဟးကသုၣ်ကသီဝဲဒၣ်သုးမီၤစိရိၤအပှၤတဖၣ်ဒီးထုးထီၣ်ဖျါထီၣ်ဝဲလၢတၢ်ကစီၣ်အပူၤစ့ၢ်ကီးန့ၣ်လီၤ. ဆၢကတီၢ်လၢသုးမီၤစိရိၤမၤဝဲဒၣ်တၢ်ရဲၣ်တၢ်ကျဲၤတခါအံၤန့ၣ် တဲဝဲဒၣ်မ့ၢ်နီၤ စးထီၣ်ဖဲလၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် သုးမီၤစိရိၤအသုးဖိလၢအနုာ်လီၤဝဲဆူ CDM အပှၤသ့ၣ်တဖၣ်တၢ်ကရၢကရိမ့ၢ်ဂ့ၤ, က့ၤပာ်လီၤဟဲပာ်လီၤတၢ်စုကဝဲၤလၢကလုာ်ဒူၣ်ဖိသ့ၣ်တဖၣ်အအိၣ်မ့ၢ်ဂ့ၤ, ဒီးသုးမီၤစိရိၤအသုးဖိလၢအအိၣ်လၢတၢ်မဲာ်ညါသ့ၣ်တဖၣ်လၢဘၣ်အိၣ်လၢတၢ်မဲာ်ညါတဘိယူၢ်ဃီ ဘၣ်ဟံးဃာ်ဝဲဟီၣ်ကဝီၤတၢ်ဘံၣ်တၢ်ဘၢလၢအဝဲသ့ၣ်တၢ်ဒီသဒၢအဂီၢ်တဖၣ်မ့ၢ်ဂ့ၤ, ဒီးသုးမီၤစိရိၤလၢအဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤလၢတၢ်မဲာ်ညါ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်သ့ၣ်တဖၣ်လၢအသံတဖၣ်မ့ၢ်ဂ့ၤ, ဒ်သိးဒီးအဝဲသ့ၣ်အိၣ်ဝဲဒၣ်လၢသုးတးပူၤကမုာ်အဂီၢ်, ဒ်သိးအဝဲသ့ၣ်သးတဟီၣ်ကဆူၣ်ထီၣ်အဂီၢ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲတၢ်အက့ၢ်အဂီၤတခါအံၤဒီး ဒ်သိးသုးဖိသ့ၣ်တဖၣ်သးတဟးဂီၤတဂ့ၤအဂီၢ်, သုးဖိလၢအဃ့ၢ်ဖျိးသ့ၣ်တဖၣ်လၢအလဲၤအိၣ်ဝဲဒၣ်လၢ တၢ်ပၢၢ်ဆၢနီၤ လၢပှၤတၢ်ပၢၢ်ဆၢဖိဟီၣ်ကဝီၤသ့ၣ်တဖၣ်လၢကဘၣ်တူၢ်နးတူၢ်ဖှီၣ်အသး, ဒီးဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ဒ်သိးအသးကဟးဂီၤက့ၤ, ဒီးသးကမုာ်ထီၣ်ဒီးသးအိၣ်ဟးက့ၤက့ၤလၢ အသုးမီၤစိရိၤကရၢပူၤကသ့အဂီၢ်န့ၣ် သုးမီၤစိရိၤဒုးအိၣ်ထီၣ်ဝဲဒၣ်တၢ်အက့ၢ်အဂီၤသ့ၣ်တဖၣ်အံၤန့ၣ် ဘၣ်ဃးတၢ်ဂ့ၢ်အံၤ သုးမီၤစိရိၤအပှၤလၢအကဲတ့ၢ်သုးခိၣ်သုးနၢ်သ့ၣ်တဖၣ်လၢ အဟဲမၤတၢ်လၢတၢ်ပၢၢ်ဆၢပူၤသ့ၣ်တဖၣ်န့ၣ် တယာ်ဝဲဒီးတဲဖျါထီၣ်ဝဲစ့ၢ်ကီးန့ၣ်လီၤ. ခီပညီန့ၣ် အဝဲမၤလီၤနာ်အသးမ့ၢ်နီၤ, ဒ်သိးလၢအပှၤသ့ၣ်တဖၣ်န့ၣ် ကဟဲက့ၤကအိၣ်ဂၢၢ်အိၣ်ကျၢၤက့ၤ ဒ်သိးအဝဲသးကက့ၤခူသူၣ်ဝဲဒ်န့ၣ်အသိးန့ၣ် အဝဲမၤဝဲအသိးန့ၣ် သုးမီၤစိရိၤတဖၣ်အတၢ်ကူၣ်န့ၣ်လီၤ. တဲဒီးမ့ၢ်နီၤ သုးမီၤစိရိၤမၤလီၤနာ်အသးတၢ်ဂ့ၢ်အံၤ CDM သုးခိၣ်နီၤ လၢအမ့ၢ်ဝဲ စၣ်ယီၤကၣ်နီၤ န့ၣ် ကွၢ်တယာ်ဝဲဒၣ်ဒီး တဲဝဲဒၣ်နီၤ အဝဲကွၢ်တယာ်ဝဲဒီး ပဲာ်ထံနီၤဖးဝဲဒၣ်မ့ၢ်နီၤ ဒီးစံးဝဲဒၣ်နီၤ ဘၣ်မနုၤအဃိလဲၣ်န့ၣ် ဆၢကတီၢ်ခဲအံၤ သုးမီၤစိရိၤခိၣ်နၢ်တဖၣ်န့ၣ် ကွၢ်စိဃီၤတယာ်ပာ်စၢၤဝဲဒၣ်တၢ်ဘၣ်လံနီၤ. ဘၣ်မနုၤဃိလဲၣ်န့ၣ် အပှၤသ့ၣ်တဖၣ်န့ၣ် အါတက့ၢ်လၢ အတၢ်ကူၣ်ထီၣ်ဖးလီၤအကျဲလၢကဃ့ၢ်ဖျိးအါထီၣ် ဒီးမၤသံလီၤအသး မ့တမ့ၢ်တၢ်ကလုၢ်သီၣ်ထီၣ်အါထံၣ်အါဘျီလၢသုးတးပူၤလၢ အိၣ်လၢသုးတးပူၤတမုာ်လၢၤဘၣ်. ဒီးအါတက့ၢ်န့ၣ် သုးမီၤစိရိၤအသုးဖိလၢတၢ်မဲာ်ညါသ့ၣ်တဖၣ် လီၤဆီဒၣ်တၢ်ဖဲသုးခိၣ်ပတီၢ် သရၣ်ပတီၢ်သ့ၣ်တဖၣ်န့ၣ် တအဲၣ်ဒိးကနၣ်လၢတၢ်ကလုၢ်လၢထးခီအါအါလၢၤဘၣ်အဃိ အဝဲသ့ၣ်လၢတၢ်ဂ့ၢ်ဝဲအံၤန့ၣ် ဒ်သိးတၢ်ကူၣ်ကအိၣ်ထီၣ်ဝဲအဂီၢ်န့ၣ် သုးမီၤစိရိၤ ဒုးအိၣ်ထီၣ်ဝဲတၢ်အက့ၢ်အဂီၤ ဒ်သိး တၢ်ကထံၣ်ဝဲ ဒ်သိးအဟံၣ်ဖိဃီဖိတဖၣ်ကထုးဃံးအသး ကထုးဃံးအဝဲသ့ၣ်ကန့ၢ်အဂီၢ်န့ၣ် ကူၣ်ထီၣ်တၢ်န့ၣ်လီၤ. အဝဲန့ၣ် အဝဲသ့ၣ်ကဒဲတယာ်လီၤသးဘၣ်လီၤမ့ၢ်နီၤ. ဒ်သိးသုးဖိတဖၣ်ကအိၣ်လၢသုးတးပူၤကမုာ်အဂီၢ် သုးမီၤစိရိၤခိၣ်နၢ်တဖၣ်န့ၣ် ကူၣ်ထီၣ်ဝဲဒၣ်န့ၣ်လီၤ. သုးဖိလၢအဘၣ်တၢ်ဆၢလဲၤဟးကသုၣ်ကသီဝဲသ့ၣ်လၢ ဆီသး ပီၣ်လဲၣ်နံၤန့ၣ် ပီၣ်လဲၣ်နံၤတဖၣ်န့ၣ် တဲဝဲဒၣ် သုးမီၤစိရိၤမုၢ်နုာ်ကလံၤထံးသုးဝဲၤလီၢ်ခိၣ်သ့ၣ်အသုးခိၣ်ကျၢၢ်လၢမ့ၢ်ဝဲဒၣ် ဗိုလ်မှူးချုပ် ကၠံခၢၣ် ကၠံခၢၣ်ဒီး အဝဲဒၣ်မ့မ့ၢ်လၢသုးမီၤစိရိၤလၢအလဲၤဟးကသုၣ်ကသီလၢကိးဒၣ်လၢ ငပလံၤ အပီၣ်လဲၣ်ကၢၢ်ခိၣ်ဖဲန့ၣ် မ့ၢ်ဝဲဒၣ်သုးမီၤစိရိၤမုၢ်နုာ် အဝဲကလံၤထံးမ့ၢ်နီၤ မုၢ်နုာ်ကလံၤထံး အသုးလၢမ့ၢ်ဝဲဒၣ် ဗိုလ်မှူးချုပ် အဝဲ ထံးလ့အူနီၤ တဖၣ်န့ၣ် အဝဲသ့ၣ်တီခိၣ်ရိၣ်မဲဒီးသဂၢၢ်ဃီၤဝဲဒၣ်အသုးသ့ၣ်တဖၣ်ဒီးဒုးဖျါထီၣ်ဝဲတၢ်ဂ့ၢ်ဝဲန့ၣ်လီၤ. သုးမီၤစိရိၤတၢ်မၤဝဲအံၤ ဒီးတဲဝဲဒၣ်အံၤ မ့ၢ်ဒ်သိးအသုးတဖၣ်ကနာ်န့ၢ်အီၤအါထီၣ်ဒီး မၤဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ် လၢတၢ်မဲာ်ညါတၢ်လီၢ်စခါအိၣ်ဒံးဝဲအါတီၤလၢသုးမီၤစိရိၤအပှၤသ့ၣ်တဖၣ်ဆီလီၤသးအဃိ ဒ်သိးအဝဲသ့ၣ်ကဖီၣ်ဂၢၢ်ဖီၣ်ကျၢၤက့ၤဒီးထံကီၢ်ကန့ၢ်အဂီၢ်, ဒ်သိးတၢ်လီၢ်သ့ၣ်တဖၣ်န့ၣ် သုတလီၤက့ၤတဂ့ၤအဂီၢ်, ဒီးသးတဟီၣ်ကဆူၣ်ကခီၣ်စၢဃာ်လၢ ကခီၣ်စၢဃာ်ဝဲဒၣ်ပှၤမ့ၢ်ထီၣ်ခးဝဲသ့ၣ်တဘျီလၢ်လၢ်, ဒ်သိးလၢကနာ်န့ၢ်ခိၣ်နၢ်ကန့ၢ်အဂီၢ်န့ၣ် တဲဝဲဒၣ်မၤဝဲဒၣ်န့ၣ်လီၤ. ဒီးတဲဝဲဒၣ်နီၤ ဒီးစးထီၣ်လၢ သုးမီၤစိရိၤအိၣ်ထီၣ် အသုးဖိလၢအလဲၤတၢ်မဲာ်ညါဘၣ်ဒိဟဲက့ၤတဖၣ် တၢ်မၤန့ၢ်ဝဲဒၣ်တၢ်ဟးကသုၣ်ကသီဒ်အံၤတအိၣ်နီတဘျီဘၣ်. ခီပညီန့ၣ် စးထီၣ်လၢသုးမီၤစိရိၤတၢ်ကရၢကရိအိၣ်ထီၣ်အနံၣ်တဖၣ်နံၣ်မ့ၢ်နီၤ, ဘၣ်ဃးလၢတၢ်လဲၤလၢတၢ်မဲာ်ညါဟးက့ၤဒီးတၢ်ကဟးကသုၣ်ကသီဂ့ၤအသုးဖိ ဒ်အံၤန့ၣ် တအိၣ်နီတဘျီဘၣ် တဲဝဲဒၣ်မ့ၢ်နီၤ. ဘၣ်မနုၤအဃိလဲၣ် စးထီၣ်ဖဲအဝဲသ့ၣ်ဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တဲဝဲဒၣ် ကမျၢၢ်တဖၣ်တတူၢ်လိာ်ဝဲဒၣ်ဘၣ်ဒီး တၢ်မၤသံမၤဝီကမျၢၢ်ရၢၢ်ရၢၢ်စၢၢ်စၢၢ်အါထီၣ်အဃိ ကမျၢၢ်တဖၣ်ဖီၣ်ထီၣ်စုကဝဲၤတနီၤ တကးဘၣ်ဒီး ဒုးအိၣ်ထီၣ်တၢ်ကရၢကရိ PDF ဒီးဒုးတၢ်ကရၢကရိ PDF နုာ်လီၤပာ်ဖှိၣ်မၤသကိးတၢ် ဃုာ်ဒီးကလုာ်ဒူၣ်ဖိဖီၣ်စုကဝဲၤသ့ၣ်တဖၣ် အါအါဂီၢ်ဂီၢ်အဃိဒီး တၢ်ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ဒီး PDF သ့ၣ်တဖၣ်ပာ်ဖှိၣ်ဒုးသကိးဝဲသုးမီၤစိရိၤတဖုအံၤအဃိ အဝဲသ့ၣ်တကပၤစ့ၢ်ကီး တၢ်ဖိတၢ်လံၤတၢ်စုကဝဲၤ တၢ်လၢာ်ဘူၣ်လၢာ်စ့ တၢ်သံတၢ်ပှၢ်တၢ်သူၣ်ထီၣ်သ့ၣ်တဖၣ်မ့ၢ်ဂ့ၤ ဟးဂူာ်ဟးဂီၤဝဲဒိၣ်ဒိၣ်မုၢ်မုၢ် အိၣ်ဝဲစ့ၢ်ကီးအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်လၢအရှုံးတ့ၢ်သ့ၣ်တဖၣ်စုကဝဲၤပီးလီသ့ၣ်တဖၣ်န့ၣ် ဒ်သိး ထံဂုၤကီၢ်ဂၤသ့ၣ်တဖၣ်ကထံၣ်ဝဲဒၣ်လၢ သုးမီၤစိရိၤအံၤ အိၣ်ဒီးအသုးလၢအသကဲးပဝးလၢအဂ့ၤ ဒီးဒုးဟးကသုၣ်ကသီပှၤသ့ၣ်တဖၣ် ဒီးလၢတၢ်ဂ့ၢ်ဝဲအံၤ ဘိးဘၣ်ရၤလီၤဝဲစ့ၢ်ကီးလၢဟီၣ်ခိၣ်ဒီဖျၢၣ်အဃိ ဒ်သိးထံဂုၤကီၢ်ဂၤတၢ်ကနာ်န့ၢ်အီၤမ့ၢ်ဂ့ၤ, တကးဘၣ်မဲာ်ညါခီဖျိလၢတၢ်ဟံးထီၣ်တၢ်စိတၢ်ကမီၤဆၢကတီၢ်န့ၣ် ထံဂုၤကီၢ်ဂၤတနီၤပံးဝဲဒၣ်မုၢ်ကျိၤဝဲၤကွာ်ဒိၣ်ထီၣ်အဃိ ဒ်သိးမုၢ်ကျိၤဝဲၤကွာ်ကဘၣ်ဂီၢ်ဖီဒ့ထီၣ် တၢ်ကနာ်န့ၢ်သုးမီၤစိရိၤအဂီၢ် သုးမီၤစိရိၤကူၣ်ထီၣ်ဝဲဒၣ်ကျဲဘိဘိကလုာ်ကလုာ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးလၢတၢ်ဝဲန့ၣ်တကးဘၣ်န့ၣ် လၢခံနံၣ်အတီၢ်ပူၤအံၤန့ၣ် သုးမီၤစိရိၤဒီး အဝဲဒၣ် ပှၤလၢအပှၤပၢၢ်ဆၢတၢ်ဖိဘၢၣ်စၢၤခီပညီန့ၣ် လၢ ပှၤလၢခးလိာ်သး ပှၤခးလိာ်သးသုးမီၤစိရိၤသ့ၣ်တဖၣ်မ့ၢ်နီၤ သုးမီၤစိရိၤတကပၤန့ၣ် တဲဝဲဒၣ်တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးလၢ 2 နံၣ်အတီၢ်ပူၤန့ၣ် လၢအပူၤကွံာ်ပာ်ဖျါထီၣ်တ့ၢ်ဝဲဒၣ်ဖဲလါမ့ၤ 17 သီအနံၤန့ၣ် သုးမီၤစိရိၤ လၢကီၢ်ဒီတဘ့ၣ်အပူၤန့ၣ် သုးမီၤစိရိၤသံဝဲဒၣ် 29650 ဂၤ ဒီးအဝဲဒၣ်မ့မ့ၢ်လၢအဘၣ်ဒိတကပၤန့ၣ် 11230 ဂၤ ဒီးပှၤဟဲပာ်လီၤတၢ်စုကဝဲၤ ဒီးဟဲဟ့ၣ်လီၤအတၢ်စုကဝဲၤလၢ CDM မ့ၢ်ဂ့ၤ ဟဲဟ့ၣ်လီၤလၢကလုာ်ဒူၣ်ဖိဖီၣ်စုကဝဲၤသ့ၣ်တဖၣ်ခဲလၢာ်န့ၣ် အပှၤခဲလၢာ်န့ၣ် 3200 ဃၣ်ဃၣ်လၢ 2 နံၣ်အတီၢ်ပူၤန့ၣ်လီၤ. အဃိသတးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤသ့ၣ်တဖၣ် ကွၢ်စိတယာ်ထီၣ်တၢ်ဂ့ၢ်ဝဲအံၤဒီး ဒ်သိးတၢ်ဟံးထီၣ်တၢ်စိတၢ်ကမီၤကန့ၢ်အဂီၢ် တၢ်ဖီၣ်ဂၢၢ်ဖီၣ်ကျၢၤဒံးတၢ်စိတၢ်ကမီၤ တၢ်ခွဲးတၢ်ယာ်ကန့ၢ်အဂီၢ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲတၢ်အသီသ့ၣ်တဖၣ် ဒ်သိးအသုးသ့ၣ်တဖၣ် အတၢ်နာ်န့ၢ်အီၤကအိၣ်ထီၣ်ဝဲအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤဝဲန့ၣ် အဝဲဘၣ်ဃးလၢ ပှၤလၢအဟဲမၤ CDM သ့ၣ်တဖၣ်လၢကဲတ့ၢ်သုးမီၤစိရိၤလၢအဟဲလံတဖၣ်ဒီးကွၢ်ဝဲဒၣ် သုးမီၤစိရိၤအတၢ်မၤဝဲန့ၣ် အပိၢ်စၢ်န့ၣ်ဖျါဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဒီးတၢ်တခါန့ၣ် ကြၢးလၢပကညီဖိသ့ၣ်ညါ တၢ်တခါအံၤန့ၣ် ယဲဒီးတဲလိၤလိၤ ဒီပုၢ်ဒီဝဲၢ်မ့ၢ်နီၤ. အခီပညီန့ၣ် တၢ်လၢ ပကဲထီၣ်ပှၤကညီန့ၣ် တဂၤဒီးတဂၤန့ၣ် အဝဲ တၢ်ဆိကမိၣ်တၢ်ဆၢတဲာ်တဒ်သိးဘၣ်. ဘၣ်မနုၤအဃိလဲၣ် အဝဲသ့ၣ်တနီၤနီၤန့ၣ် ဟဲကဲသုးအိၣ် ဟဲကဲဟဲနုာ်လီၤမၤတၢ်လၢတၢ်ပၢၢ်ဆၢအကျါ ဟဲနုာ်လီၤဒီးသဝီဖိသ့ၣ်တဖၣ်ဟဲဒီဒူၣ် ထံဖိကီၢ်ဖိသ့ၣ်တဖၣ်တနီၤနီၤအိၣ်လၢခူလၢဝ့ၢ်လီၤမ့ၢ်နီၤ. အိၣ်လၢခူလၢဝ့ၢ်လီၤဒ်န့ၣ် ပှၤသးစၢ်သ့ၣ်တဖၣ်န့ၣ် အါတက့ၢ်တကၠိၢ်ဖိအီၤဒ်န့ၣ် ဖဲတၢတၢထံၣ်န့ၣ် သူၣ်ဆူၣ်သးဂဲၤ သူၣ်ဆူၣ်သးဂဲၤလၢကဖီၣ်ကျိကဒုးတၢ် ဘၣ်ဆၣ်သနာ်က့ တုၤလၢယံာ်ထီၣ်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 လီၤဒ်န့ၣ် နအိၣ်လၢနီၤဘၣ်ကွၢ်ဆၢၣ်မဲာ်တၢ်လီၤန့ၣ် အဝဲသ့ၣ်နီၣ်တဘၣ်ဟံးလီၢ်မံဟံၣ်ဃီသ့ၣ်အိၣ်ယံၤ ဒီးတနီၤနီၤအသုးဖိတနီၤနီၤန့ၣ် ဟဲအိၣ်လီၤဒုဒီး တၢ်ပၢၢ်ဆၢတၢ်အိၣ်မူမ့ၢ်ဧါ, နဟဲအိၣ်လၢလဲၤနကအီၣ်ဘၣ်ကူကူလၢလၢတအိၣ်ဘၣ် ဒီးနကူနကၤသ့ၣ်တလၢတပှဲၤယံၤဘၣ်ဒီး တဘျီတခီၣ်ဒီး နကလဲၤဟးဒိၣ်တအိၣ်ဘၣ် နကဘၣ်အိၣ်ဒ်သိးသုး နဘၣ်အိၣ်တပီၤလၢ်လီၤ. နဘၣ်အိၣ်လၢတပီၤလၢ်အဃိန့ၣ် နဘၣ်အိၣ်လၢ အီၣ်ဘၣ်တဘျဲဘျဲဘျီတဘျဲဘျဲဘျီ ဒီးနဘၣ်တူၢ်ဆါသးယါန့ၣ်အဃိန့ၣ် ယံာ်ယံာ်ဒီးယံာ်န့ၣ် တၢ်ပှၤအါဂၤန့ၣ် တၢ်ဒံတၢ်အါဂၤန့ၣ် သးတဟီၣ်ဟးဂီၤကအိၣ်အဃိန့ၣ် တၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲ တၢ်လၢသ့ၣ်တဖၣ်န့ၣ် ကဲထီၣ်တ့ၢ်သးလၢအနံၣ်တဖၣ်နံၣ်လံ အဃိတၢ်န့ၣ် လၢတၢ်ပၢၢ်ဆၢပူၤန့ၣ် သုးမီၤစိရိၤသ့ၣ်တဖၣ်န့ၣ် သ့ၣ်ညါတယာ်ဝဲဒၣ်ဘၣ်လီၤဒုန့ၣ် အဝဲသ့ၣ်န့ၣ်ဒုးအိၣ်ထီၣ်ဝဲ တၢ် ပကတဲယၤလဲၣ် တၢ်အတူၢ်အယၢ်မ့ၢ်နီၤ ခီပညီတၢ်ဟးစီၣ်သ့ၣ်တဖၣ် ဒ်သိးလၢအီၤပှၤထံၣ်တဖၣ်လီၤဒုန့ၣ် ခဲဒီး technology ခဲဒီး phone ခဲ ပှၤသ့ၣ်တဖၣ်န့ၣ် အိၣ်လၢန့ၣ် ဟးဘၣ်မုာ်ဘၣ်လီၤဒုန့ၣ် အဘူးအတံၢ်လၢဝ့ၢ်တဖၣ်ထံၣ်ဝဲစ့ၢ်ကီးဒီး အဖိလံၤဟးဘၣ်ယါန့ၣ်ယါန့ၣ် ယါန့ၣ်ဒီး အဝဲဒၣ်သးတဟီၣ်ကဆူၣ်လၢဖိဒဲကလဲၤကဲပယီၤသုးမ့ၢ်ဂ့ၤ လၢတပၢ်သးလီၤဘှံးယံာ်ဒီးယံာ်လီၤဒုန့ၣ် အဘၣ်တဘၣ်န့ၣ်မ့ၢ်ကဘၣ်က့ၤအီၤဧါ, မ့ၢ်က့ၤလၢဝ့ၢ်ပူၤဒီး ကကဲဘျုးဟီဧါ, မ့ၢ်ဘၣ်အိၣ်ဖဲ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် သုးမီၤစိရိၤတပၤန့ၣ် အဝဲသ့ၣ်လိာ်ကွဲညီနုၢ်ဝဲဒၣ်ထံရူၢ်ကီၢ်သဲးတၢ်ဂ့ၢ်ဝဲန့ၣ် အဃိတၢ်န့ၣ် တၢ်ပၢၢ်ဆၢန့ၣ် ယံာ်လၢကျဲဝဲအံၤစ့ၢ်ကီး လီၤဒုန့ၣ် အဝဲ နတဲတသ့ဘၣ်နီၤ တၢ်ခါဒီး အဝဲယတဲမၤကယၤပှဲၤပှဲၤဘူၣ်လီၤမ့ၢ်နီၤ ခီပညီန့ၣ် အဟဲကဲ CDM အဂၤ 100 မ့ၢ်ဂ့ၤ အကဲ PDF အဂၤ 100 မ့ၢ်ဂ့ၤ အဟဲပာ်လီၤစုကဝဲၤအဂၤ 100 မ့ၢ်ဂ့ၤန့ၣ် အဂၤ 100 အကျါဒု 30 ဒုလၢအသးပူၤန့ၣ် ကအိၣ်ဒၣ်အီၤ တၢ်အံၤဒုမ့ၢ်ကဘၣ်စဲးအိၣ်ဖဲဒံးဧါ, မ့တမ့ၢ်ဘၣ်က့ၤအိၣ်က့ၤလၢကစၢ်တၢ်ပၢလၢန့ၣ်ဟီ, မ့ၢ်က့ၤပာ်ဖျါထီၣ်က့ၤသးလိၤလိၤန့ၣ် မ့ၢ်ကအိၣ်ဘၣ်မုာ်မုာ်ခုၣ်ခုၣ်ဒံးဟီ, အကဲန့ၣ်အိၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်သ့ၣ်တဖၣ်အံၤ မ့ၢ်တၢ်လၢဟဲဖျါသးလၢညါဒ်သိးအပူၤကွံာ် အောင်ဆန်းစုကြည် party ဒ်သိးတဲလၢ NLD party န့ၣ် တီတီဂၤန့ၣ် ဟဲထီၣ်ခါန့ၣ်နီၤ, ဟဲထီၣ်ခါန့ၣ် ဘၣ်မနုၤအဃိလဲၣ် ပက့ၤကွၢ်က့ၤဒီး မိၢ်ပၢ်သရၣ်သမါတဲပၠးက့ၤဝဲဒီး ပက့ၤကွၢ်က့ၤအသ့ၣ်တၢ်ကွဲးသ့ၣ်တဖၣ်ဖိ ဟဲထီၣ်တီတီန့ၣ် ပှၤ ကဒုးပယီၤသုးလီၤ ကမၤလီၤပှီၢ်ပယီၤလီၤ. ဘၣ်မနုၤကမၤလီၤပှီၢ် အာဏာရှင် လီၤ. အဝဲသ့ၣ်သးဆူၣ်ဒ်န့ၣ် သးဆူၣ်မး ဟဲထီၣ်လီၤဒ်န့ၣ် ပှၤမၤသံဒီးသးကဒံဒီး မၤနၢၤနၢၤနၤ ယံာ်ထီၣ်ယံာ်ထီၣ်လီၤ တၢ်ဆၢကတီၢ်ယံာ်ထီၣ်ယံာ်ထီၣ်လီၤဒ်န့ၣ် ပှၤကညီတဂၤန့ၣ် အသးန့ၣ်ပှၢ်ထီၣ်တစဲးတစဲးလီၤဒ်န့ၣ် သးစၢ်တဟီၣ်န့ၣ် လီၤစၢ်လီၤဒ်န့ၣ် သးပှၢ်တဟီၣ်အိၣ်ထီၣ်တနီၤ တၢ်ဆိကမိၣ်ယံာ်ထီၣ်ထီထီၣ်လီၤဒ်န့ၣ် တၢ်တခါတဂ့ၤလၢၤဘၣ် ပကဘၣ်မၤလၢတၢ်မုာ်တၢ်ခုၣ်လီၤ ပဘၣ်က့ၤအိၣ်က့ၤခုၣ်ခုၣ်မုာ်မုာ်အီၤ ပမ့ၢ်ဒၣ်တၢ်ဝဲတၢ်အံသၣ်ဒ်သိးသိး တၢ်အံသူဒ်သိးသိးဒ်န့ၣ်လီၤဒ်န့ၣ် န့ၢ်ဝဲဒၣ်တၢ်ခွဲးတၢ်ယာ်လၢသုးမီၤစိရိၤတကပၤ မ့ၢ်ဧါ အဝဲထုးက့ၤဝဲပှၤလၢခူပူၤဝ့ၢ်ပူၤ ခီပညီမ့ၢ်နီၤ က့ၤထုးဝဲလၢခူပူၤဝ့ၢ်ပူၤလီၤဒ်ဒီး အပှၤသ့ၣ်တဖၣ်န့ၣ်က့ၤလီၤဒ်န့ၣ် ဖဲန့ၣ်န့ၣ် ပကတဲလၢ NLD န့ၣ် ဒ်တၢ်ကျိၤကျါလီၤ. ဒီးခဲခဲမးလီၤ တသ့တဘၣ်ဒီးဟဲမၤအီၤကဒီးလံ. အခဲကဲစ့ၢ်ကီးန့ၣ် တၢ်ဂ့ၢ်ဝဲအံၤန့ၣ် တနီၤကျါဒီး သးကဆူၣ် သနာ်က့တနီၤကျါဒ်န့ၣ် အဂံၢ်ကစၢ်မ့ၢ်နီၤ. အဃိသတးဒီး မ့မ့ၢ်တၢ်အိၣ်သးခဲခဲအီၤဒ်န့ၣ် အကတနီၤနီၤန့ၣ် မိၣ်သးက့ၤန့ၣ် ဖးယံာ်လံသနာ်က့န့ၣ် ခီဖျိတၢ်ဆၢကတီၢ်ဝဲ social media အခံန့ၣ် ကလဲၤဝဲဒီးကီကီ ကက့ၤဝဲဒီးကီကီမ့ၢ်နီၤ. အဃိသတးဒီး မ့ၢ်တၢ်တခါလၢတၢ်ကွၢ်ဆူၣ်ကွၢ်လ့ၤခီပညီန့ၣ် မီၤစိရိၤနာ်က့ဒုးအိၣ်ထီၣ် မီၤစိရိၤနာ်က့သုးပဒိၣ်အိၣ်ယံၤ ဒီးအတၢ်ကရၢကရိလီၢ်လံၤလၢ NLD party အိၣ်ယံၤ လၢလၢအီၤဒီးသ့ၣ်ဒုးအိၣ်ထီၣ်ဒီးအဒ့ကြၢ်လၢ NUG party ဒီးအိၣ်ယံၤ လၢအသုးသ့ၣ်တဖၣ်ဒီးအဒ့ကြၢ်ဒီဒူၣ်စ့ၢ်ကီးယံၤနီၤ. မ့ၢ် PDF ဧါ BPLA ဧါ မ့ၢ်မတၤလဲၣ် ဒုးဝီၤလီၤဝဲတပြးပြး ဒီးဆီလီၤဝဲဒီးပြးပြးသ့ၣ်တဖၣ်မ့ၢ်နီၤ. အဃိသတးန့ၣ် ကဂဲၤဝဲဒ်လဲၣ်အီၤဒ်န့ၣ် လၢပကညီတပၤအီၤဒ်န့ၣ် အဖှဲးစံဒီဒူၣ်စ့ၢ်ကီးလီၤ. ကမၤ အဝဲ မ့ၢ်ကပၣ်ဃုာ်လၢပှၤကျါဒီး ကအိၣ်အသးတဟီၣ်အိၣ်တနီၤ လၢကသူၣ်ထီၣ်ကျါလၢဃီနီၤ မ့ၢ်ဒၣ်တၢ်ကဒံကဒါ တၢ်ကဒံကဒါ ဆၢကတီၢ်ခဲခဲန့ၣ် တၢ်ကဒံကဒါနီၤ. အဃိန့ၣ် ပှၤတနီၤသးခါဂီၤအိၣ် သးကဆူၣ်အိၣ် ဒီးဒ်န့ၣ် အဝဲလၢတၢ်ဘၢၣ်စၢၤန့ၣ် အဝဲသ့ၣ်န့ၣ်ဂဲၤဘၢဘၢလီၤ ပယီၤဒ်န့ၣ် သုးမီၤစိရိၤဝဲဂဲၤဘၢဘၢလီၤ ဂဲၤဝဲဃဲဃဲလီၤ. အဝဲကျဲသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်ဒ်အံၤမ့ၢ်နီၤ. အခီပညီန့ၣ် အဝဲန့ၣ်အီၤဒ်န့ၣ် မ့ၢ်ယဲၢ်တဂၤအံၤ တၢ်ထံၣ်ဒီးပဲာ်ထံနီၤဖးက့ၤတနီၤမ့ၢ်နီၤ. အဃိန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်ကတၢၢ်တခါမ့ၢ်နီၤ. အဝဲလီၤပျံၤဒိၣ် အဝဲန့ၣ် တၢ်သ့ၣ်တဖၣ်အံၤန့ၣ် ပှၤသးတဟီၣ်မ့ၢ်ပာ်ဃုာ်လၢအဝဲသ့ၣ်ကျါတဘျီဃီန့ၣ် လီၤလီၤဝဲဒၣ်တၢ်ဒုးအဘျီ 100 လၢဒုးကွၢ်ဆၢၣ်မဲာ်ဒီးသးတကျိချံပှၤသၣ်ဒံးမ့ၢ်နီၤ. အဝဲသ့ၣ်ဂဲၤဒၣ်ယၤန့ၣ် တၢ်လၢပယီၤန့ၣ်မ့ၢ်နီၤ. Okay, ဒီပုၢ်ဒီဝဲၢ်ဟါလၢအဂ့ၤ တဟါညါဒုးတၢ်ကစီၣ်မ့ၢ်တၢ်ဆဲးလီၤမ့ၢ်နီၤ. မ့ၢ်ဒၣ်သုးမီၤစိရိၤတၢ်ကွဲန့ၢ်လွဲန့ၢ်က့ၤအပှၤသ့ၣ်တဖၣ်မ့ၢ်နီၤ အိၣ်ထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ဒ်န့ၣ်လီၤ. Okay, ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိ ဒီးအံးထွဲကွၢ်ထွဲသုန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး ဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲးမ့ၢ်နီၤ. တၢ်ဘျုးကိးဂၤဒဲး.